အိၣ်ဆူၣ်သးဖှံမၤန့ၢ်အီၤကဲပူၤဒုၣ်ပူၤဒါ, ပှၤလၢအဒိကနၣ်ဝဲဒၣ်တၢ်မၤသးနီၢ်ကီၢ်လၢအလီၤပျံၤမုာ်သ့ၣ်တဖၣ်အဂီၢ်န့ၣ် အဝဲန့ၣ်မ့ၢ်ဝဲဒၣ်သုဂီၢ်န့ၣ်လီၤ. ဒီးသုကနၣ်ဝဲဒၣ်တၢ်မၤသးနီၢ်ကီၢ်မ့ၢ်မုာ်န့ၣ်, ဒီးသုမ့ၢ်တ subscribe ဘၣ်ဒံး YouTube channel ဘၣ်န့ၣ် ဝံသးစူၤ subscribe ဘၣ်လၢ The Karen Post YouTube channel ဝဲအံၤ ဒီး share စ့ၢ်ကီးဝဲဒၣ် video ဝဲအံၤ, ကိးနံၤဒဲးန့ၣ် ယကပာ်ထီၣ်န့ၢ်ဝဲဒၣ် video တနံၤတခါဘၣ်ဃးဝဲဒၣ်လၢတၢ်မၤသးနီၢ်ကီၢ်န့ၣ်လီၤ. ကမ့ၢ်ဝဲဒၣ်တၢ်မူတၢ်ရၢ်, ကမ့ၢ်ဝဲဒၣ်တၢ်လီၤပျံၤဧါ, ဘၣ်ဆၣ်ဒီးမ့ၢ်ဝဲဒၣ်တၢ်နီၢ်ကီၢ်သ့ၣ်တဖၣ်န့ၣ်လီၤ. ကဲတၢ်မၤသးဝဲအံၤန့ၣ် ကဲထီၣ်ဝဲဒၣ်လၢ ဟီၣ်ခိၣ်တၢ်ဒုးဖးဒိၣ်ခံဘျီတဘျီဖဲလၢ ကလၤဝါသုး အဲကလံးသုးဒီး ကပၣ်သုးဒုးလိာ်သးလၢကီၢ်ပယီၤခါန့ၣ်လီၤ. အဃိန့ၣ် တၢ်ဝဲအံၤန့ၣ် ဟူထီၣ်သးလီၤလၢဟီၣ်ခိၣ်ဒီဘ့ၣ်ဒီး နမ့ၢ်တသ့ၣ်ညါဒံးဘၣ်န့ၣ် ဒိကနၣ်, ဒီးတၢ်စံးဝဲဒၣ်လၢ အဲကလံးသုးတဝဲန့ၣ် တဘျီခါန့ၣ် အဟံးဃာ်ဝဲဒၣ်တၢ်လီၢ် ဆီလီၤဝဲဒၣ်အလီၢ်အကျဲလၢကီၢ်လၢအမံၤမ့ၢ်ဒၣ် Ramree Island လၢပယီၤကျိာ်န့ၣ် ပကိးဝဲဒၣ်လၢ Yanbian ကျွန်း, Yanbian ကျွန်းဝဲအံၤန့ၣ် အိၣ်ဝဲဒၣ်လၢ ရခၢၣ်ကီၢ်စဲၣ်လၢပီၣ်လဲၣ်ကၢၢ်နံၤတဝဲဖဲန့ၣ်န့ၣ်လီၤ. ဒီးတၢ်စံးဝဲဒၣ်လၢ အဲကလံးတဝဲန့ၣ် အဝဲဒုးလိာ်ဝဲဒၣ်သးဒီးကပၣ်သုး လၢဟီၣ်ခိၣ်တၢ်ဒုးဖးဒိၣ်ခံဘျီဘျီဝဲအံၤ ဒီးကပၣ်သုးဒီဒူၣ်တဝဲန့ၣ် ဖီၣ်န့ၢ်ဃာ်ဝဲဒၣ်ကီၢ်ဝဲန့ၣ် ဒီးဟဲဆီလီၤဝဲဒၣ်သး, ဒီးတၢ်စံးဝဲဒၣ်န့ၣ် ကပၣ်သုးန့ၣ် ကအိၣ်ဝဲဒၣ်လၢအကထိသ့ၣ်တဖၣ်, အဃိန့ၣ် လၢလါ February 1948 ဖဲန့ၣ်န့ၣ် အဲကလံးသုးတဝဲန့ၣ် ကဒုးန့ၢ်က့ၤဝဲဒၣ် Ramree Island Yanbian ကျွန်းဝဲအံၤန့ၣ်လီၤ. ဖဲန့ၣ်န့ၣ် အဝဲသ့ၣ်စးထီၣ်ဝဲဒၣ်တၢ်ဒုးန့ၣ် အဲကလံးတဝဲန့ၣ် သုးဝဲဒၣ် သုးကဘီဖးဒိၣ်လၢအမ့ၢ်ဝဲဒၣ် HMS Elizabeth Queen နီၤ, ကဘီအမံၤမ့ၢ်ဝဲဒၣ် နီၢ်ပၤမုၣ် Elizabeth ကဘီဝဲန့ၣ်, ဒီးကဘီဝဲန့ၣ်န့ၣ် ခးလီၤဝဲဒၣ် ကျိသၣ်ဖးဒိၣ်နီၤ, ကျိသၣ်ခါအံၤန့ၣ်နီၤ တဖျၢၣ်န့ၣ်ယါ အိၣ်ဝဲဒၣ်လၢဘျးအ့ၣ်အိၣ်လၢအကိာ်ပူၤန့ၣ် အပီၣ်န့ၣ်ခံကထိညါ, ဒီးခးလီၤဝဲဒၣ်လၢကပၣ်အအိၣ်န့ၣ် လၢကီၢ်န့ၣ် ခးထီၣ်ဝဲဒၣ်လၢကီၢ်ဖီခိၣ်န့ၣ် အဖျၢၣ်န့ၣ် 69 ဖျၢၣ်ညါ, ဒီးတကးဒံးဘၣ်န့ၣ် သူစ့ၢ်ကီးဝဲဒၣ်ကဘီယူၤ, ကဘီယူၤဟဲဒီးအဝဲန့ၣ် ကွံာ်လီၤဝဲဒၣ်မ့ၣ်ပိၢ်သ့ၣ်တဖၣ်လီၤနီၤ, ဘျီန့ၣ် ကပၣ်ဒီးကလၤဝါဒုးလိာ်သးလဲလိာ်လီၤ, ဘျီဖဲန့ၣ်န့ၣ် တယံာ်ဘၣ်န့ၣ် အဝဲန့ၣ် အဲကလံးသုးန့ၣ် ပျၢ်လီၤစ့ၢ်ကီးဝဲဒၣ်အသုးကျိၤဖးဒိၣ်တကျိၤ လၢအမ့ၢ်ဝဲဒၣ် ကီၤလၤသူသုးကျိၤနီၤ, စံးတၢ်န့ၣ် ကလၤဝါပၢဝဲဒၣ် ကီၤလၤသူကီၢ်စ့ ပၢဝဲဒၣ်ကီၢ်ပယီၤစ့ ဒီးအဝဲန့ၣ် ကီၤလၤသူအကဲဝဲဒၣ်ကလၤဝါသုးအိၣ်က့မ့ၢ်နီၤ, အဃိန့ၣ် အဝဲသ့ၣ်ဟဲထီၣ်ဒုးဝဲဒၣ်ကပၣ်သ့ၣ်တဖၣ်, ကပၣ်သ့ၣ်တဖၣ်န့ၣ် အကဲဒုးဆၢဝဲဒၣ်ထူၣ်ထူၣ်ကိၢ်ကိၢ်လီၤနီၤ, တၢ်လၢကပၣ်န့ၣ်နီၤ ဖုခီၣ်န့ၣ် တဟ့ၣ်ဆိကကြီဘၣ်နီၤ လ့ၤတက့ၤဘၣ်, အဃိန့ၣ် ကပၣ်ဒုးဆၢဝဲဒၣ်နီၤ, ဘၣ်ဆၣ်ဒီးအဂံၢ်ဘါတနၢၤဘၣ်အဃိန့ၣ် တယံာ်ဘၣ်န့ၣ် ကပၣ်န့ၣ်လီၤဖးဝဲဒၣ်နီၤ, စံးတၢ်န့ၣ်နီၤ ကပၣ်သုးတဝဲန့ၣ် အိၣ်တ့ၢ်ဝဲဒၣ်လၢအဝဲန့ၣ် mainland နီၤ, လၢအဝဲန့ၣ် ရခၢၣ်ကီၢ်ပူၤန့ၣ် mainland လၢခူသူၣ်ခိၣ်ဖီခိၣ်တဝဲန့ၣ်တဖု, ဘျီန့ၣ်လီၤဖးဝဲဒၣ်တဖုန့ၣ် ကအိၣ်ဝဲဒၣ်အဂၤတကထိဃၣ်ဃၣ်ထဲန့ၣ်တဝဲ, ဒီး အဝဲသ့ၣ်တဖၣ်န့ၣ်နီၤ က့ၤစံၣ်နုာ်ဝဲဒၣ်လၢကီၢ်အပူၤနီၤ, ဒီးအဲကလံးသုးတဝဲန့ၣ် ဆှၢန့ၢ်ဝဲဒၣ်တၢ်ကလုၢ်လၢ surrender နီၤ, ပာ်လီၤတၢ်စုကဝဲၤနီၤ, သုးနီၣ်ဂံၢ်အိၣ်စှၤလီၤ, ဘၣ်ဆၣ်ဒီးကပၣ်သုးန့ၣ် လ့ၤတက့ၤတပာ်လီၤတၢ်စုကဝဲၤ, ဒီးအဝဲသ့ၣ်စံၣ်နုာ်ဝဲဒၣ်လၢအဝဲန့ၣ်ကီၢ်အပူၤန့ၣ်နီၤ, ဒီးကီၢ်ဖီခိၣ်ဖဲန့ၣ်န့ၣ် အိၣ်ဝဲဒၣ်ဒီးတပံာ်တမါ ထံသ့ၣ်မတၤသ့ၣ်လၢအဝဲန့ၣ် ဒ်သိးအဝဲန့ၣ် ကီၢ်အသိးန့ၣ် ကအိၣ်ဝဲဒၣ်ဒီးထံဟဲထီၣ်လၢပီၣ်လဲၣ်ပူၤသ့ၣ်ဘီန့ၣ်န့ၣ် သ့ၣ်သ့ၣ်မတၤသ့ၣ်န့ၣ် ကအိၣ်ဝဲဒၣ်ဒီဒူၣ်, ဒီးအိၣ်စ့ၢ်ကီးဝဲဒၣ်ဂုၢ်သ့ၣ်ဒီးဆၣ်ဖိကီၢ်ဖိလၢအလီၤပျံၤဒ်သိး မတၤဒ်လဲၣ် သုးမုၢ်ပီၤဧါနီၤ, ဘျီဒ်န့ၣ် ကပီၤတၢ်သူဧါနီၤ, ကအိၣ်စ့ၢ်ကီးဝဲဒၣ်ဒီးဂုၢ်သ့ၣ်လၢအစုၣ်အပျၢ်ဒီး ဘျီဒ်န့ၣ် မတၤဒ်လဲၣ် ပစိၤနီၤ, ပစိၤစ့ၢ်ကီးန့ၣ် အစုၣ်အိၣ်မ့ၢ်ဧါနီၤ, အဃိန့ၣ် ကပာ်သုးသ့ၣ်တဖၣ်န့ၣ် လီၤဒိထံနီၤ, ခီဖျိလၢကီၢ်ဝဲန့ၣ်န့ၣ် အိၣ်ဝဲဒၣ်လၢပီၣ်လဲၣ်ပူၤမ့ၢ်ဧါနီၤ, ဒီးထံန့ၣ်ဃီနီၤ, အဝဲသ့ၣ်လီၤဒိထံဒီးတၢ်ဆူးတၢ်ဆါအီၣ်က့ၢ်ဘျီန့ၣ် ဆၣ်ဖိကီၢ်ဖိအ့ၣ်က့ၢ်ဘၣ်ဒိဘၣ်ထံးဒီးအသွံၣ်အစီၤသ့ၣ်မတၤသ့ၣ်န့ၣ်နီၤ, အပူၤလီၢ်ပူၤကျဲသ့ၣ်အိၣ်ဝဲဒၣ်နီၤ, ဒီး မ့မ့ၢ်ဝဲဒၣ်လၢအဲကလံးသုးန့ၣ်နီၤ, အဝဲပံးဃာ်ဝဲဒၣ် ကယဲၢ်ကျဲဟးထီၣ်ခဲလၢာ်နီၤ, ပံးတံၢ်ဃာ်ဝဲဒၣ်လၢကဘီဒီးအိၣ်ခိးလီၤဝဲဒၣ် ကပာ်သုးခိၣ်တဝဲနီၤ, ဒီးကပာ်တဝဲန့ၣ် ကဟဲက့ၤဃီၤဝဲဒၣ်လၢ ပီၣ်လဲၣ်တပၤန့ၣ် ဟဲက့ၤဃီၤတသ့ဘၣ်, ကဘၣ်က့ၤဝဲဒၣ်လၢခူသူၣ်ခိၣ်တပၤန့ၣ် ကဘၣ်က့ၤခီဝဲဒၣ်န့ၣ်နီၤ, ကီၢ်ဝဲန့ၣ်လၢအပှဲၤဝဲဒၣ်ဒီးတပံာ်တမါနီၤ, ကပံာ်ဘီဘီကန့ၣ်သ့ၣ်ဒီးထံဘၣ်စုၣ်ဘၣ်ကၠီၣ်န့ၣ် ကမ့ၢ်ဝဲဒၣ်နီၤ, ဃိးမံၤလါခွံမံၤလါထဲန့ၣ်ညါနီၤ, ဒီးတုၤမ့ၢ်လၢတၢ်ခံးလီၤန့ၣ်ဧါ, တုၤမ့ၢ်လၢတၢ်ခံးလီၤဘျီဒ်န့ၣ် အဲကလံးသုးလၢအခီၣ်တၢ်သ့ၣ်တဖၣ်န့ၣ်နီၤ, အဝဲသ့ၣ်နၢ်ဟူဝဲဒၣ် ပှၤကိးပသူညါနီၤ, ကိးပသူညါဒ်သိးလၢအဝဲန့ၣ် ပှၤသးဖျၢၣ်ကလီၤတဲာ်ညါန့ၣ် ပှၤကိးပသူညါဘျီန့ၣ် ကျိသီဝဲဒၣ် မ့ၢ်ဝံၤန့ၣ် ပှၤကိးပသူဝဲဒၣ်ကျိသီထထထ, ပှၤကိးပသူဝဲဒၣ်ကျိသီထထထနီၤ, ဒီးတနၤညါန့ၣ်နီၤ သီၣ်ပှဲၤညါလၢကီၢ်ဖီခိၣ်နီၤ, လီၤပျံၤညါနီၤ, ဘျီဒ်န့ၣ်နီၤ ကဲတၢ်မနုၤလဲၣ်န့ၣ်နီၤ, အဲကလံးသုးတဝဲန့ၣ်နီၤ တသ့ၣ်ညါဘၣ်. ကပာ်သုးအဂၤ 20 တဝဲထဲန့ၣ်န့ၣ်နီၤ ဟဲစံၣ်ဖျိးထီၣ်က့ၤဝဲဒၣ်လၢအဲကလံးအိၣ်တပၤဒီး ပာ်လီၤဝဲဒၣ်တၢ်စုကဝဲၤ အဝဲသ့ၣ်ပျံၤတၢ်နီၤ, လဲၤနုာ်လီၤတဘူၣ်ဘၣ်နီၤ, ဒီးဘၣ်မနုၤဃိလၢပှၤလဲၤနုာ်လီၤသ့ၣ်တဖၣ်န့ၣ် ဒီတနၤညါန့ၣ်နီၤ ဘၣ်သီၣ်ညါဒ်သိးလၢအကလၤဟးကိးပသူညါဒီးကျိတဖၣ်သ့ၣ်န့ၣ် သီၣ်ကျိတဖၣ်သ့ၣ်သီၣ်မ့ၢ်ဝံၤန့ၣ်နီၤ လီၤမၢ်ကၠိဝဲန့ၣ် ပှၤကိးပသူဝဲန့ၣ် ကျိသီၣ်လီၤမၢ်ကၠိပှၤကိးပသူလဲၣ်နီၤ. တၢ်စံးဝဲဒၣ်နီၤ ကိးဝဲန့ၣ်အဖီခိၣ်န့ၣ် အိၣ်ဝဲဒၣ်ဒီး crocodile နီၤ, တမၣ်လၢအဒိၣ်ကတၢၢ်နီၤ, salt water crocodile နီၤ, တမၣ်လၢအအိၣ်ဝဲဒၣ်လၢအဝဲန့ၣ်ထံဟီၣ်မ့ၢ်နီၤ, ပီၣ်လဲၣ်ထံကျါ လၢအဒိၣ်ကတၢၢ်ဒီးတၢ်စံးဝဲဒၣ်လၢအဆံနီၤ အဖိသၣ်လီၤန့ၣ်နီၤ, တမၣ်လၢအဖိသၣ်လီၤန့ၣ် ကအိၣ်ဝဲဒၣ်အထီန့ၣ် 17 ပ့ၤ ဒီးအတယၢၢ်ဃၢန့ၣ် အိၣ်ဝဲဒၣ်လၢအပီးတဝဲန့ၣ် 1000 တဝဲ, ဒီးအဒိၣ်ကတၢၢ်န့ၣ် အိၣ်ဝဲဒၣ် 23 ပ့ၤ, ဘျီဒ်န့ၣ် အပီးန့ၣ် ကအိၣ်ဝဲဒၣ်လၢ 2200 ထဲန့ၣ်ညါ, အဃိန့ၣ် ဖးဒိၣ်က့, ဒီးတၢ်စံးဝဲဒၣ်န့ၣ်နီၤ ဖဲလၢကပၣ်သူလဲၤနုာ်လီၤဝဲဒၣ်ဒီး ဘၣ်ဒိဘၣ်ထံးဒီးတၢ်ဒုးတၢ်ယၤအသွံၣ်ကၠီန့ၣ်နီၤ crocodile သ့ၣ်တဖၣ်န့ၣ် နၢဘၣ်ဝဲဒၣ်နီၤ, ဒီးအဝဲသ့ၣ်သ့ၣ်ညါဝဲဒၣ်လံနီၤ, သ့ၣ်ညါဝဲဒၣ်လၢအဝဲန့ၣ် ပှၤသ့ၣ်တဖၣ်ဟဲနီၤ ဒီးအသွံၣ်ထံန့ၣ် နၢဘၣ်ဝဲဒၣ်လံ. ဘၣ်ဆၣ်ဒီးနီၤ crocodile သ့ၣ်တဖၣ်န့ၣ် တဲဝဲဒၣ်အဝဲထံၣ်တၢ်လၢတၢ်ခံးမ့ၢ်နီၤ, ဒီးဖဲလၢတၢ်ခံးအဆၢကတီၢ်န့ၣ် အဝဲသ့ၣ်ဖီၣ်အီၣ်ဝဲဒၣ်အဆၣ်န့ၣ်ဂ့ၤကတၢၢ်လီၤ. အဃိန့ၣ် တုၤမ့ၢ်လၢကပၣ်သူဟဲနုာ်လီၤန့ၣ် crocodile သ့ၣ်တဖၣ်အိၣ်ခိးတုၤဝဲဒၣ်လၢတၢ်ခံးလီၤ. တၢ်ခံးလီၤထံၣ်န့ၣ်နီၤ အဝဲသ့ၣ်ဟဲထီၣ်ဝဲဒၣ်နီၤ, ဟဲထီၣ်န့ၣ် အီၣ်ဝဲဒၣ်လီၤဂာ်လၢပှၤဘုၣ်လီၤန့ၢ်အဆၣ်အီၤနီၤ, အီၣ်ဝဲဒၣ်နီၤ, အီၣ်ဝဲဒၣ်တဂၤ ဟဲအီၣ်ဖှိၣ်ဝဲဒၣ်နီၤ, အ့ၣ်ဝဲဒၣ်အီၣ်အီၣ်ဝဲဒၣ်တဂၤမ့ၢ်ဝံၤအန့ၣ်န့ၣ်နီၤ လဲၤစံၣ်အီၣ်လၢအသီတဂၤ, အီၣ်အီၣ်မ့ၢ်ဝံၤ လဲၤစံၣ်အီၣ်လၢအသီတဂၤကန့ၣ် ဒီဒူၣ်ညါနီၤ. အဃိသတးန့ၣ်နီၤ စံးဝဲဒၣ်လၢ ပှၤသုးဖိနီၤ လၢအခီဃီၤဝဲဒၣ်ကိးဖဲန့ၣ် အဂၤ 1000 ဃၣ်ဃၣ်ဝဲန့ၣ်န့ၣ် အခီဝဲဒၣ်ပၢၢ်နီၤ အအိၣ်မူဝဲန့ၣ် အိၣ်တ့ၢ်ဒၣ် 480 ဂၤလီၤနီၤ. စံးတၢ်န့ၣ် crocodile တဝဲန့ၣ် အီၣ်ဝဲဒၣ်န့ၣ် ကအိၣ်ဝဲဒၣ်လၢ 500 ထဲန့ၣ်ညါ, ဘၣ်ဆၣ်ဒီးတၢ်စံးဝဲဒၣ်လၢ နီၣ်ဂံၢ်န့ၣ် ကအါန့ၢ်ဒံး 500 ဘၣ်မနုၤဃိလဲၣ် သုးဖိ ကပၣ်သုးဖိအိၣ်တ့ၢ်ဝဲဒၣ်လၢအကထိဘၣ်ဆၣ်ဒီးန့ၣ် တမ့ၢ်လၢပှၤဂံၢ်ဝဲဒၣ်ခဲလၢာ်ခဲဆ့ဘၣ် ကအါန့ၢ်ဒံး 1000 သ့ၣ်ဒ်န့ၣ်လီၤနီၤ. အဃိန့ၣ် တၢ်စံးဝဲဒၣ်ကိးဝဲန့ၣ်န့ၣ် မ့ၢ်ဝဲဒၣ်ကိးလၢတၢ်ပာ်ပနီၣ်ဝဲဒၣ်နီၤ Granite Sand Chain ပာ်ပနီၣ်ဝဲဒၣ်လၢအမ့ၢ်ဝဲဒၣ် ကိးလၢအလီၤပျံၤကတၢၢ်ဝဲဒၣ် ဒီးတၢ်တကြၢးလဲၤဝဲဒၣ်ဘၣ်န့ၣ်လီၤနီၤ. အဃိန့ၣ် ဘၣ်ဃးဝဲဒၣ်လၢ February 19 သီအနၤနီၤ လၢ crocodile သ့ၣ်တဖၣ်အီၣ်ဝဲဒၣ် ကပၣ်သုးဖိသ့ၣ်တဖၣ်အနၤန့ၣ်နီၤ ဘၣ်တၢ်ဒိက့ၤလၢတၢ်ဂီၤမူမ့ၢ်ဂ့ၤအိၣ်ဝဲဒၣ် ဒီးဘၣ်တၢ်ကွဲးဝဲဒၣ်အဂ့ၢ်အကျိၤဒ်မ့ၢ်ဂ့ၤန့ၣ်အိၣ်ဝဲဒၣ်နီၤ. တၢ်စံးဝဲဒၣ်နီၤ အဝဲန့ၣ်လၢတၢ်စံၣ်စိၤပူၤန့ၣ် မ့ၢ်ဝဲဒၣ်တၢ်မၤနီၣ်မၤဃါလၢဆၣ်ဖိကီၢ်ဖိတဝဲန့ၣ် အီၣ်ဝဲဒၣ်ပှၤကညီနီၤ မၤသံဝဲဒၣ်ပှၤကညီအါကတၢၢ်တဝဲနီၤ. တၢ်သ့ၣ်ညါဝဲဒၣ်နီၤ အမံၤဒိၣ်သၣ်ဒိၣ်ဒီးတၢ်သ့ၣ်ညါဝဲဒၣ်လၢ Ramree Island Massacre နီၤ. Ramree Island န့ၣ် ကဲဒၣ် ရမ်းပြဲကျွန်း နီၤ ကိးတဘ့ၣ်န့ၣ်အမံၤ Massacre စံးတၢ်န့ၣ် တၢ်မၤသံဂီၤမုၢ်ဂီၤပၤနီၤ. အဃိန့ၣ် အဝဲန့ၣ်အိၣ်တ့ၢ်ဝဲဒၣ်လၢတၢ်စံၣ်စိၤပူၤန့ၣ်လီၤ. ဒီးဒီပုၢ်ဝဲၢ်နီၤ တၢ်စံးဝဲဒၣ်လၢကိးတဘ့ၣ်န့ၣ် တၢ်တကြၢးလဲၤဘၣ်. ဘၣ်ဆၣ်ဒီး ပသ့ၣ်ညါဝဲဒၣ်နီၤ ရမ်းပြဲကျွန်း န့ၣ် ပှၤအိၣ်လီၤမ့ၢ်နီၤ. ဘၣ်ဆၣ်ဒီးအဝဲသ့ၣ်သ့ၣ်ညါဝဲဒၣ်လၢ crocodile သ့ၣ်မတၤသ့ၣ်အိၣ်ဒီး အိၣ်လၢတၢ်ပလီၢ်ပဒီလီၤမ့ၢ်နီၤ. တမးသ့ၣ်တဖၣ်န့ၣ် အိၣ်ဒီဒူၣ်ဒီထၢနီၤ ဖးဒိၣ်က့ညါနီၤ တမးရှဲဖးဒိၣ်ညါ. အဝဲန့ၣ် ဘၣ်ဃးဝဲဒၣ်လၢ ရမ်းပြဲကျွန်း Ramree Island အဂ့ၢ်န့ၣ်လီၤ. သုဃုဖးအါထီၣ်ဝဲဒၣ်အဂ့ၢ်အကျိၤသ့စ့ၢ်ကီးလၢ Google န့ၣ် နမ့ၢ်ကွဲးလီၤဝဲဒၣ် Ramree Island Massacre န့ၣ် ကဖျါထီၣ်ဝဲဒၣ်ဒီဒူၣ်ဒီထၢလီၤ. ယဆၢမုၢ်လၢ်လၢသုကနၣ်ဝဲဒၣ်မုာ်န့ၣ်လီၤ. တနံၤညါအံၤန့ၣ် ခီဖျိလၢသုနၢ်လိၤအဃိန့ၣ် ယကတဲပၠးအါထီၣ်ဝဲဒၣ်သုတၢ်လီၤပျံၤတခါ, ဒီးအဝဲန့ၣ်ဘၣ်ဃးဝဲဒၣ်လၢကိးတဖျၢၣ်လၢလ့ၤတက့ၤန့ၣ် တၢ်လဲၤတန့ၢ်ဘၣ်နီၤ. အဝဲန့ၣ် တၢ်တဟ့ၣ်ဝဲဒၣ်အခွဲးလၢပှၤကလဲၤဘၣ်, ဘၣ်မနုၤဃိလဲၣ် လီၤပျံၤဝဲဒၣ်ဒိၣ်မး, နမ့ၢ်လဲၤန့ၣ် နကသံဒီးနဟဲက့ၤတတုၤလၢၤဘၣ်န့ၣ်လီၤ. ကဲ ကိးတဖျၢၣ်ဝဲအံၤန့ၣ် အိၣ်ဝဲဒၣ်လၢကီၢ် Brazil လၢပီၣ်လဲၣ်ပူၤ ဒီးအမံၤမ့ၢ်ဝဲဒၣ် Ilha da Queimada Grande န့ၣ်လီၤ. ကိးဝဲအံၤန့ၣ်နီၤ အလဲၢ်ကအိၣ်ဝဲဒၣ် 106 acres ထဲန့ၣ်လီၤ. ဒီးကိးဝဲအံၤန့ၣ် စးထီၣ်ကဲထီၣ်ဝဲဒၣ်လၢအပူၤကွံာ်အနံၣ် 11000 ဖဲန့ၣ် ဖဲလၢအဝဲန့ၣ် ထံလီၢ်သကၤသ့ၣ်တဖၣ်လီၤပှံၢ်လီၤန့ၣ် ဟီၣ်ခိၣ်ဟဲပၢၢ်ထီၣ်န့ၣ် လီၤထွံဝဲဒၣ်ကန့ၣ်ဒီး အိၣ်တ့ၢ်ဝဲဒၣ်လၢပီၣ်လဲၣ်ပူၤဖဲန့ၣ် အဃိန့ၣ် ကိးဝဲအံၤန့ၣ်နီၤ အနံၣ်အိၣ်ဝဲဒၣ်လၢ 1000 ဘျဲၣ်လံ. ဒီးတၢ်စံးဝဲဒၣ်လၢတနံၤန့ၣ် ပှၤမၤညၣ်ဖိတဂၤန့ၣ် အဝဲဟဲဝၢ်ဝဲဒၣ်အချံဒီးဟဲဝဲဒၣ်လၢအဝဲန့ၣ်ထံၣ်ဝဲဒၣ်ကိးတဖျၢၣ်အံၤနီၤ, ဒီးကွၢ်ကၠိဃီၤဝဲဒၣ်လၢကိးဖီခိၣ်နီၤ, လၢအဝဲန့ၣ်သ့ၣ်ပှၢ်ပူၤတစဲးနီၤ, သ့ၣ်ကဒၢဖဲန့ၣ်န့ၣ် ထံၣ်ဝဲဒၣ်လၢသကွံထူၣ်သ့ၣ်တဖၣ်ဒီဒူၣ် ဖဲန့ၣ်န့ၣ် သကွံသးမံဘီနီၤကၠိဒံး, ဘျီန့ၣ်နီၤ အဝဲဆိကမိၣ်ဝဲဒၣ် အဝဲန့ၣ် တကွံထူၣ်အိၣ်တၢ်လီၢ်ဒီး အဝဲန့ၣ် ထံကၢၢ်နံၤန့ၣ် တယံာ်ပသ့ဘၣ်နီၤ, အဝဲကလဲၤမၤန့ၢ်ဝဲဒၣ်တကွံသၣ်နီၤ, ဒီးကက့ၤကၠီၣ်အီၤဒုးအီၣ်ဝဲဒၣ်အဖိလံၤသၢနီၤ. ဖဲန့ၣ်န့ၣ် အဝဲပာ်လီၤဝဲဒၣ် ချံတဝဲလၢထံကၢၢ်နံၤနီၤ, မ့ၢ်ဝံၤန့ၣ် လဲၤထီၣ်စံၣ်ဝဲဒၣ်လၢအဝဲန့ၣ် ပှၢ်ပူၤတစဲးလၢတကွံထူၣ်အိၣ်တၢ်လီၢ်ဖဲန့ၣ် အဝဲကကူၣ်လီၤဝဲဒၣ်တကွံထူၣ်နီၤ, ကမၤန့ၢ်ဝဲဒၣ်တကွံသၣ်မး. ဖဲန့ၣ်ဆၢကတီၢ်န့ၣ် အဝဲတူၢ်ဘၣ်ဝဲဒၣ်လၢတၢ်ဆဲးဝဲဒၣ်အီၤနီၤ, လၢအကပၤဖဲန့ၣ် ဘျီအဂုာ်ဃံကန့ၣ် အဝဲကွၢ်လီၤဝဲန့ၣ် အသွံၣ်လီၤ, အသွံၣ်လီၤန့ၣ်န့ၣ် အဝဲဖုးဘၣ်သးမးနီၤ. ဖဲန့ၣ်န့ၣ်နီၤ အဆါညါနီၤ, ဘျီကိၣ်အူဘျီ အဝဲဂဲၤထီၣ်စံၣ်ဝဲဒၣ်, ဟဲက့ၤလီၤစံၣ်ဝဲဒၣ်လၢအချံပူၤနီၤ. ဘျီန့ၣ်နီၤ အဝဲန့ၣ် ပကတဲဒ်လဲၣ် ဝၢ်ကရီဝဲဒၣ်အချံနီၤ, အဝဲကက့ၤဝဲဒၣ်လၢခိသူခိၣ်န့ၣ်နီၤ, အမံၤလၢ်န့ၣ် 97 မံၤလၢ်ထဲန့ၣ်ညါ ဘၣ်က့ၤဝဲဒၣ်ဖးယံာ်ညါမးနီၤ. ဘၣ်ဆၣ်ဒီးနီၤ လၢခံတယံာ်ဘၣ်န့ၣ် တၢ်ဟဲထံၣ်န့ၢ်ဝဲဒၣ်အဝဲအသံကၠိၣ်တဝဲနီၤ, သံဝဲဒၣ်လၢအချံတဘ့ၣ်အပူၤဒီး အသွံၣ်လီၤဝဲဒၣ်ဒီဒူၣ်ဒီးအကပၤန့ၣ်လီၤဝဲဒၣ်လၢတၢ်ဆဲးဝဲဒၣ်နီၤ, အပူၤဆံးဆံးဖိဒီးတၢ်ထံၣ်န့ၢ်ဝဲဒၣ်န့ၣ်လီၤ. ဒီးတၢ်စံးဝဲဒၣ်လၢအဝဲန့ၣ် နံၣ် 1900 အပူၤဖဲန့ၣ်နီၤ, ကမ့ၢ် 1910 20 အထဲန့ၣ်သ့ၣ်မး. ဘျီဒ်န့ၣ် ကိးဝဲန့ၣ်န့ၣ် အိၣ်စ့ၢ်ကီးဝဲဒၣ်လၢမ့ၣ်အူတၢၢ်နီၤ, မ့ၣ်အူထူၣ်မးနီၤ, lighthouse. ဖဲန့ၣ်န့ၣ် ပဒိၣ်တဝဲန့ၣ် ပျၢ်လီၤဝဲဒၣ်ဟံၣ်ဖိဃီဖိတဒူၣ်လၢကလဲၤခိးဝဲဒၣ်တၢ်လၢ lighthouse ဖဲန့ၣ်, ဒီးအဝဲသ့ၣ်ကလဲၤအိၣ်ဖဲန့ၣ်မးနီၤ, လဲၤကၠီၣ်ဒီးတၢ်အီၣ်တၢ်အီသ့ၣ်မနုၤမတၤသ့ၣ်ခဲလၢာ်ခဲဆ့. ဒီးတနံၤန့ၣ်နီၤ captain တဂၤနီၤ, ကဘီခိၣ်တဂၤလၢအနီၣ်ညီနုၢ်ဝဲဒၣ်ကဘီလၢတၢ်လီၢ်ဖဲန့ၣ်န့ၣ် အဝဲတထံၣ်ဝဲဒၣ်လၢ lighthouse ဝဲန့ၣ် မ့ၣ်အူထူၣ်ဝဲန့ၣ် ကပီၤဘၣ်. အဃိန့ၣ် အဝဲ report ထီၣ်ဝဲဒၣ်လၢပှၤဘၣ်မူဘၣ်ဒါအအိၣ်. ဖဲန့ၣ်န့ၣ်နီၤ ပှၤဘၣ်မူဘၣ်ဒါတဲဒၣ် အၢ ဒီးပပျၢ်လီၤဝဲဒၣ်ဟံၣ်ဖိဃီဖိတဒူၣ်လၢ ကလဲၤခိးဝဲဒၣ်မ့ၣ်အူထူၣ်ဒီးကမၤကပီၤမ့ၣ်အူမးနီၤ, ကိးမုၢ်နၤဒဲး မ့ၢ်တၢ်ဘၣ်တမံၤမံၤအီၤဧါ, မ့ၢ်တၢ်ဖိတၢ်လံၤလၢာ်ဧါဒီး ပျၢ်လီၤဝဲဒၣ်မၢပှၤလဲၤကွၢ်ဝဲဒၣ်. ဒီးဖဲန့ၣ်န့ၣ် အဝဲဟဲ ပှၤဟဲမးနီၤ လၢကိးဖဲန့ၣ် ပှၤလဲၤကွၢ်ဝဲဒၣ် တၢ်စံးဝဲဒၣ်လၢ ဟံၣ်ဖိဃီဖိတဒူၣ်န့ၣ် အသံကိးဂၤဒဲးနီၤ, ဒီးအသွံၣ်သ့ၣ်မတၤသ့ၣ်လီၤဒီဒူၣ်ဒီး ပှၤဆဲးကွၢ်လၢအမိၢ်ပှၢ်လိၤန့ၣ် လီၤဝဲဒၣ်တၢ်ဆဲးဝဲဒၣ်နီၤ, အပူၤဆံးဆံးဖိဆံးဆံးဖိအိၣ်ဝဲဒၣ်နီၤ. အဃိသတးန့ၣ်နီၤ အကဲဝဲဒၣ်မတၤဒ်လဲၣ်နီၤ, တၢ်စံးဝဲဒၣ်လၢ ကိးဝဲန့ၣ်အဖီခိၣ်န့ၣ် အိၣ်ဝဲဒၣ် ဂုၢ်နီၤ, ဂုၢ်တခါအမံၤမ့ၢ်ဝဲဒၣ် Golden Lace Hat န့ၣ်လီၤနီၤ. အကဲဝဲဒၣ်ဂုၢ်ပှ့ၤတကလုာ်, ဒီးဂုၢ်ဝဲန့ၣ် အဝဲဘီဝဲဒၣ်အဃိန့ၣ် တၢ်ကိးဝဲဒၣ်လၢ ဂုၢ်ပှ့ၤထူမးနီၤ, ပကတဲပာ်မၤလၢပှၤကညီကျိာ်ဒီး ဒီးတၢ်စံးဝဲဒၣ်လၢ ဂုၢ်တဆၢန့ၣ်ယါ အစုၣ်န့ၣ်မးနီၤ အၢတပှၢ်လီၤ, မ့ၢ်ဝဲဒၣ်ဂုၢ်တကလုာ်လၢအစုၣ်အၢကတၢၢ်ဝဲဒၣ်, ဒီးဂုၢ်သ့ၣ်တဖၣ်န့ၣ် တဲဝဲဒၣ်လၢ အအိၣ်ဝဲဒၣ်လၢကိးဖီခိၣ်ဖဲန့ၣ် ကအိၣ်ဝဲဒၣ်လၢအနံၣ်လၢ 10000, စးထီၣ်လၢကိးဝဲန့ၣ် အိၣ်တ့ၢ်ဝဲဒၣ်ဖဲန့ၣ်ဒီး အဝဲသ့ၣ်န့ၣ်နီၤ ဟးထီၣ်လၢခိသူခိၣ်တန့ၢ်ဘၣ်ဒီးအိၣ်တ့ၢ်ဒၣ်ဖဲန့ၣ်, ဒီးတၢ်စံးဝဲဒၣ်လၢ ခီဖျိလၢကိးဝဲန့ၣ်အဖီခိၣ်န့ၣ်နီၤ တၢ်သးသမူအိၣ်လၢအဂၤလၢအအီၣ်ဝဲဒၣ်ဂုၢ်သ့ၣ်န့ၣ် တအိၣ်ဘၣ်အဃိန့ၣ် ဂုၢ်ဝဲန့ၣ် အနီၣ်ဂံၢ်ဒိၣ်န့ၣ် ပှၢ်ထီၣ်ဝဲဒၣ်နီၤ, အါထီၣ်ဝဲဒၣ်ကိးမုၢ်နံၣ်ဒဲး, တကးဒံးဘၣ်န့ၣ် ကိးဝဲန့ၣ်အဖီခိၣ်စ့ၢ်ကီးန့ၣ် ဆၣ်ဖိကီၢ်ဖိအဂၤစ့ၢ်ကီးတအိၣ်ဘၣ်အဃိန့ၣ် ဂုၢ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် အီၣ်ဝဲဒၣ်ထိၣ်, လၢတၢ်န့ၣ်အဃိန့ၣ် ဂုၢ်သ့ၣ်တဖၣ်န့ၣ် အဝဲအိၣ်စ့ၢ်ကီးဝဲဒၣ်လၢသ့ၣ်ဖီခိၣ်နီၤ, ဂုၢ်သ့ၣ်တဖၣ်န့ၣ် အိၣ်လၢသ့ၣ်ဖီခိၣ်ဒီးဖီၣ်ဝဲဒၣ်ထိၣ်လၢအဟဲကၠီၣ်လီၤဒီး ဖျါသံဝဲဒၣ်ဒီး အီၣ်ဝဲဒၣ်အီၤနီၤ, ဒီးတၢ်စံးဝဲဒၣ်လၢ ဂုၢ်တကလုာ်ဝဲအံၤန့ၣ်နီၤ အစုၣ်ဒၣ်ဝဲန့ၣ် မၤသံဝဲဒၣ်နၤလၢဆှၤန့ၢ်ဝဲဒၣ် 1 နၣ်ရံၣ်အတီၢ်ပူၤဒ်သ့နီၤ, စံးတၢ်န့ၣ် အမံးနံး 60 နီၤ အတီၢ်ပူၤန့ၣ် နကသံဝဲဒၣ်, ဒီးအစုၣ်ဝဲန့ၣ် အၢဝဲဒၣ်ဆံးအါလဲၣ်န့ၣ်နီၤ, တုၤမ့ၢ်လၢဂုၢ်တကလုာ်ဝဲန့ၣ် မ့ၢ်ဖျးဘၣ်လံဝဲဒၣ် ပှၤကညီတဂၤန့ၣ် antidote လၢအမ့ၢ်ဒၣ် ကသံၣ်လၢမၤလီၤမၢ်ကွံာ်ဝဲဒၣ် ဂုၢ်အစုၣ်တဝဲန့ၣ် မ့ၢ်တအိၣ်ဘၣ်န့ၣ် မံးနံး 60 အတီၢ်ပူၤန့ၣ်နီၤ နကသံဝဲဒၣ်လီၤ. ဘၣ်မနုၤဃိလဲၣ်နီၤ နသးဖျၢၣ်သ့ၣ်တဖၣ်ဒီး နကလံၣ်ကမီၤသ့ၣ်တဖၣ်န့ၣ် ကလီၤကလဲဝဲဒၣ်ဒီး ကသွံၣ်ထီၣ်ယွၤလီၤဝဲဒၣ်လၢနမိၢ်ပှၢ်အကိာ်ပူၤ ဘျီန့ၣ် နကသံဝဲဒၣ်လီၤ. လၢတၢ်န့ၣ်အဃိန့ၣ် သ့ၣ်နီၣ်ဘၣ်ဒံးဧါနီၤ ပှၤမၤညၣ်ဖိတဂၤန့ၣ် အဝဲကလဲၤဒဲဝဲဒၣ်တကွံသၣ်မ့ၢ်ဧါနီၤ ဂုၢ်ဝဲန့ၣ်ဖျါဝဲဒၣ် ခီဖျိလၢဂုၢ်ဝဲန့ၣ် အိၣ်စ့ၢ်ကီးဝဲဒၣ်လၢသ့ၣ်လိၤနီၤ. ဒီးတကးဒံးဘၣ်န့ၣ် lighthouse နီၤ ပှၤလၢအလဲၤခိးဝဲဒၣ် lighthouse တဒူၣ်န့ၣ်မ့ၢ်နီၤ အဝဲသ့ၣ်စ့ၢ်ကီးသံဝဲဒၣ်ကိးဒံနီၢ်ဂၤဒဲးန့ၣ် ခီဖျိလၢဂုၢ်ဖျါသံဝဲဒၣ်အီၤန့ၣ်လီၤ. ဂုၢ်တခါအံၤဖျါသံဝဲဒၣ်အီၤ အဃိန့ၣ် စးထီၣ်လၢနံၤလံၤလံၤန့ၣ် Brazil အပဒိၣ်တဝဲန့ၣ် တပျဲလဲၤဝဲဒၣ်ပှၤကညီဘၣ်နီၤ, ပှၤလဲၤတန့ၢ်ဘၣ်နီၤ, တပျဲလဲၤဝဲဒၣ်ဘၣ်. ပှၤလၢအလဲၤဖဲန့ၣ်န့ၣ် အိၣ်ဒၣ်လၢ Navy နီၤ, ထံသုးသ့ၣ်တဖၣ်နီၤ, လၢအလဲၤထီထီၣ်ဝဲဒၣ် lighthouse ပကတဲတၢ်လၢအ battery အမနုၤမတၤ ကွၢ်လၢတၢ်သူမ့ၢ်နီၤ solar တမံၤမံၤဒ်န့ၣ် တနံၣ်တဘျီလီၤ လဲၤဆဲးကွၢ်ဝဲဒၣ်, ဒီး Brazil အထံသုးနီၤ သုးတဝဲန့ၣ် အဝဲသ့ၣ် patrol ဝဲဒၣ်နီၤ စံးတၢ်န့ၣ် ခိးဝဲဒၣ်တၢ်လၢတၢ်လီၢ်ဖဲန့ၣ်နီၤ ပှၤတပျဲၤလဲၤဝဲဒၣ်ပှၤကညီနီတဂၤဘၣ်နီၤ, ဒီး တၢ်လီၢ်ဖဲန့ၣ်န့ၣ်ယါ ဂုၢ်န့ၣ်ကအိၣ်ဝဲဒၣ်ဆံးအါလဲၣ်နသ့ၣ်ညါနီၤ, တဲဒၣ်လၢတၢ်လီၢ်ဖဲန့ၣ်န့ၣ်နီၤ ကိၣ်ပ့းတပ့းဝးဝးတဝဲန့ၣ် ဂုၢ်အိၣ်ဝဲဒၣ်လၢတၢ်လီၢ်ခဲလၢာ်လီၤနီၤ, စံးတၢ်န့ၣ်နီၤ နမ့ၢ်လဲၤလၢကိးဝဲန့ၣ်ယါ နဖီခိၣ်အီၤဒီးဂုၢ်အိၣ်, နကပၤလၢစုစ့ၣ်အီၤဒီးဂုၢ်အိၣ်, စုထွဲအီၤဒီးဂုၢ်အိၣ်နီၤ, လၢနမဲာ်ညါမုၢ်ထီၣ်အီၤဒီးမုၢ်အိၣ်, မုၢ်နုာ်အီၤဒီးမုၢ် ဂုၢ်အိၣ်နီၤ, စံးတၢ်န့ၣ် ဂုၢ်အိၣ်ဝဲဒၣ်လၢတၢ်လီၢ်ကိးပူၤဒဲးလီၤနီၤ, ဘၣ်သ့ၣ်သ့ၣ်ဂုၢ်တအိၣ်ဝဲဒၣ်လၢထံကၢၢ်နံၤလၢလၢကျးစဲးဖိလီၤနီၤ, ဂုၢ်သ့ၣ်တဖၣ်န့ၣ် အအိၣ်ဝဲဒၣ်လၢပှၢ်ပူၤနီၤ, လၢနလဲၤနုာ်ဝဲဒၣ်လၢကိးပူၤတစဲးဖဲန့ၣ်န့ၣ်လီၤနီၤ, အဃိန့ၣ်ဂုၢ်သ့ၣ်တဖၣ်န့ၣ် တၢ်စံးဝဲဒၣ်လၢ အနီၣ်ဂံၢ်န့ၣ် ကအိၣ်ဝဲဒၣ်လၢ 2000 တုၤလၢ 4000 ထဲန့ၣ်ညါ လၢကိးဝဲန့ၣ်အဖီခိၣ်န့ၣ်လီၤ. ဒီးပှၤတလဲၤကြီဘၣ်နီၤ, ပှၤလဲၤန့ၣ်မ့ၢ်လၢပှၤဃိထံသ့ၣ်ညါတၢ်မံၤဂ့ၤ တကးဒံးဘၣ်န့ၣ်နီၤ, ဒ်သိး ပှၤတနီၤလၢ အဟးဖီၣ်အီၣ်ဝဲဒၣ်ဂုၢ်ဘျီဒီး အဆါဝဲဒၣ်မံၤ တၢ်စံးဝဲဒၣ်ဂုၢ်တခါအံၤန့ၣ်ယါ အပှ့ၤဒိၣ်မးနီၤ, တဘိန့ၣ်ကမ့ၢ်ဝဲဒၣ်လၢ အမဲရကၤစ့ dollar န့ၣ် 200,000 300,000 ထဲန့ၣ်ညါ, ဘၣ်ဆၣ်ဒီးပှၤလၢအလဲၤဖီၣ်ဝဲဒၣ်ဂုၢ်သ့ၣ်တဖၣ်န့ၣ် အလဲၤဖီၣ်ဝဲဒၣ်ဂုၢ်ဒီးဂုၢ်အ့ၣ်သံအီၤဒီးသံတ့ၢ်ဝဲဒၣ်ဖဲန့ၣ်နီၤ, အဃိန့ၣ် တၢ်မၤဒိတၢ်မၤကးဒီးသံတ့ၢ်ဝဲဒၣ်ဖဲန့ၣ်လီၤနီၤ. အဝဲအံၤန့ၣ်မ့ၢ်ဒၣ်တၢ်လီၢ်လၢ ပှၤတကြၢးလဲၤဝဲဒၣ်ဘၣ် ဒီးတၢ်တပျဲးလဲၤစ့ၢ်ကီးဘၣ်နီၤ. အဃိန့ၣ် ပှၤမ့ၢ်ပျဲးလဲၤဒၣ်လဲာ် နကလဲၤဧါနီၤ, ပှၤမ့ၢ်ဟ့ၣ်ယၤစ့လၢအကကွဲၢ်ဒၣ်လဲာ် no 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 နီၤ, no thank you လီၤနီၤ, sorry baby လီၤနီၤ, ယလဲၤတဘူၣ်စ့ၢ်ကီးဘၣ်, ယဲန့ၣ်ယပျံၤဝဲဒၣ်ဂုၢ်ဒိၣ်မးဒီး ဆိကမိၣ်စၢ်ကွၢ်ဂုၢ်ဒီဒူၣ်ဒီထၢခူလူၤခူခဲဝဲန့ၣ် ထဲလီၤလၢယထံၣ်န့ၣ် ယကလၤဟါန့ၣ်နီၤ, တဘၣ်တဲလၢဂုၢ်အ့ၣ်န့ၣ်နီၤ, ထဲလၢထံၣ်န့ၣ်ကလၤဟါလံနီၤ. အဃိသတးန့ၣ် တနံၤညါအံၤန့ၣ်မ့ၢ်ဝဲဒၣ်နီၤ တၢ်လီၢ်ခံတီၤလၢတဲပျးသု, တၢတတီၤန့ၣ် Ramree Island ယၢမ်ၣ်ပၠဲကၠိလၢအအိၣ်ဝဲဒၣ်လၢ ကီၢ်ပယီၤလၢအအိၣ်ဝဲဒၣ်ပှဲၤပှဲၤဒီး တမးဖးဒိၣ်ဖးထီလၢအအ့ၣ်သံပှၤကညီ, ဒီးမ့မ့ၢ်ဝဲဒၣ်ခံခါတခါန့ၣ် မ့ၢ်ဝဲဒၣ်လၢကီၢ် Brazil ကိးဝဲအံၤန့ၣ် ဘၣ်တၢ်သ့ၣ်ညါအီၤဒီး အမ့ၢ်ဝဲဒၣ် Snake Island နီၤ, ဂုၢ်အကိးတဝဲနီၤ, မ့ၢ်ဝဲဒၣ်ကိးလၢအလီၤပျံၤဝဲဒၣ်ဒိၣ်မးန့ၣ်လီၤ. တၢ်ဘျုးဒိၣ်မးလၢသုဒိကနၣ်, သုကဟ့ၣ်ယၤ thumbs up, သုကနၣ်မ့ၢ်မုာ်န့ၣ် ကွဲးလီၤ comment ဒီး share စ့ၢ်ကီးဝဲဒၣ် video ဝဲအံၤ, subscribe စ့ၢ်ကီးဝဲဒၣ်လၢ channel ဖီလာ်န့ၣ်တက့ၢ်နီၤ. ထံၣ်လိာ်သးလၢခဲမုၢ်ဆ့ၣ်ကဒီး bye bye.